Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် ယကတဲဘၣ်ဃးဝဲဒၣ် တၢ်ကပာ်လီၤဝဲဒၣ် Turning Point USA ပှၤမုၢ်ဟူသၣ်ဖျါ Charlie Kirk အတၢ်သံဝဲအံၤနီၤ, အ funeral မ့ၢ်နီၤ, တၢ်သံအမူဝဲအံၤန့ၣ် တၢ်ကမၤဝဲဒၣ်လၢ Arizona န့ၣ်လီၤ. ဒီးဒီပုၢ်ဝဲၢ် အပူၤကွံာ်တနံၤန့ၣ် သုတထံၣ်ဘၣ်ယၤဘၣ်မ့ၢ်ဧါနီၤ, မ့ၢ်သုသ့ၣ်နီၣ်ယၤ တသ့ၣ်နီၣ် တသ့ၣ်ညါဘၣ်လၢယဘူးကသံနီၤ, တၢ်ဂ့ၢ်ခါန့ၣ် ကတဲပၠးသုလၢခံ ခဲအံၤန့ၣ် ပကတဲထိဝဲဒၣ် Charlie Kirk အဂ့ၢ်, ဒီးသုနီၣ်ဘၣ်ဝဲဒၣ် Charlie Kirk ဝဲန့ၣ် ဘၣ်တၢ်ခးသံအီၤန့ၣ် မ့ၢ်ဝဲဒၣ်လၢ မုၢ်ထူၣ် 12 နၣ်ရံၣ် 23 မံးနံး, 12 နၣ်ရံၣ် 23 မံးနံးဖဲန့ၣ် အဝဲအတၢ်သံဝဲအံၤန့ၣ်နီၤ, ပှၤလၢအသးအုးနီၤ, ဒီးပှၤလၢအဟီၣ်တၢ်ယၢၤတၢ်နီၤ, ဒီးပှၤသူၣ်ဘၣ်ဒိသးဘၣ်ဒိဝဲဒၣ် ဒီဒူၣ်နီၤ, ပှၤလၢအတစဲးအီၤဒၣ်လဲာ်န့ၣ် အသူၣ်ဘၣ်ဒိသးဘၣ်ဒိဝဲဒၣ်ဒံး, နာ်က့ပှၤအိၣ်စ့ၢ်ကီးဝဲဒၣ်တနီၤလၢ တသ့ၣ်ညါပာ်ကဲဝဲဒၣ်တၢ်သံဘၣ်နီၤ, ဒီပုၢ်ဝဲၢ် တၢ်လၢတၢ်သံန့ၣ် နဘၣ်ပာ်ကဲအီၤ, မ့မ့ၢ်ဒၣ်ကယီၤ ပှၤတဂၤလၢနတစဲးဘၣ်န့ၣ် တၢ်လၢတၢ်သံန့ၣ်နီၤ, တမ့ၢ်တၢ်လၢနကဘၣ်နံၤဘၣ်ဖးလဲၢ်, တမ့ၢ်တၢ်လၢနကဘၣ်ကတိၤလီၤလ့, တမ့ၢ်တၢ်လၢနကဘၣ်ကတိၤဆါဘၣ်, ဘၣ်ဆၣ်ဒီး အမဲရကၤပူၤန့ၣ် ပှၤအိၣ်ဝဲဒၣ် ဒ်န့ၣ်သ့ၣ်တဖၣ်လၢအတပာ်ကဲဝဲဒၣ်တၢ်သံဘၣ်, ဒီးပှၤဒ်န့ၣ်သ့ၣ်တဖၣ်န့ၣ်နီၤ ဘၣ်တၢ်ထုးထီၣ်ဝဲဒၣ်လၢတၢ်မၤအိၣ်ဒီဒူၣ်, ဒီး Charlie Kirk အတၢ်သံဝဲအံၤန့ၣ် တၢ်နာ်ဝဲဒၣ်လၢ အဝဲမ့ၢ်ဝဲဒၣ်နီၤ ခရံာ်အမၤထူရၤတဂၤ, အဝဲအတၢ်အိၣ်မူဒၣ်ဝဲန့ၣ် စးထီၣ်ဝဲဒၣ်လၢအခီၣ်ထံးန့ၣ်နီၤ တၢ်စံးတၢ်ကတိၤသ့ၣ်တဖၣ် ဘၣ်ဃးထံရူၢ်ကီၢ်သဲး, ဘၣ်ဆၣ်ဒီးအတၢ်အိၣ်မူဒၣ်ဝဲန့ၣ်နီၤ အကျဲဒၣ်ဝဲန့ၣ် လိၣ်ဝဲဒၣ်လၢကစၢ်ခရံာ်, အဝဲကတိၤလီၤဝဲဒၣ်တၢ်မ့ၢ်တၢ်တီ, အဝဲအၢၣ်လီၤဝဲဒၣ်ကစၢ်သးလၢပှၤ လၢအကကွဲၢ်မဲာ်ညါလၢအမ့ၢ်ဝဲဒၣ်ပှၤပိာ်ကစၢ်ခရံာ်အခံတဂၤ, အဝဲနာ်ဝဲဒၣ်ကစၢ်ခရံာ်နီၤ, ဒီးအဝဲကတိၤဝဲဒၣ်တၢ်လၢနီၤ ဒ်သိးပှၤထံဖိကီၢ်ဖိဒၣ်ဝဲန့ၣ် ကအဲၣ်အထံအကီၢ် ဒ်န့ၣ်အသိးကမ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်မူဝဲဒၣ်လၢတၢ်တီတၢ်လိၤ, အိၣ်မူလၢအတထီဒါဝဲဒၣ်န့ဆၢၣ်ဘၣ်, အိၣ်မူဝဲဒၣ်လၢ ဒ်ခရံာ်ဖိအတၢ်အိၣ်မူအလုၢ်အလၢ်အသိးဒၣ်ဝဲနီၤ, အဝဲမ့ၢ်ပှၤတဂၤလၢအစံးကတိၤဖျါဝဲဒၣ်တၢ်သ့ၣ်တဖၣ်န့ၣ် ဒီးဘၣ်တၢ်သးဟ့ဝဲဒၣ်အီၤ လၢအမ့ၢ်ဒၣ်ပှၤပိာ်ဝဲဒၣ်ကစၢ်ခရံာ်တဂၤအဃိန့ၣ် အခံတဂၤအဃိန့ၣ်လီၤ. ဘၣ်တၢ်ခးသံဝဲဒၣ်အီၤန့ၣ်နီၤ မ့ၢ်ဝဲဒၣ်လၢ မုၢ်ထူၣ် 12 နၣ်ရံၣ် 23 မံးနံး, အဃိသတးန့ၣ်နီၤ တၢ်ဘၣ်ထွဲဝဲဒၣ်ဒီးလံာ်စီဆှံအံၤန့ၣ်နီၤ နမ့ၢ်ကွၢ်ဝဲဒၣ်လၢလံာ်ယိၤဟၣ်, လံာ်ယိၤဟၣ်အဆၢဒိၣ် 12 အဆၢဖိ 23 ဖဲန့ၣ်နီၤ, နၣ်ရံၣ်လၢ Charlie Kirk သံဝဲန့ၣ်န့ၣ် လံာ်စီဆှံကွဲးဝဲဒၣ်ဒ်အံၤနီၤ. ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, နၣ်ရံၣ်လၢပှၤကညီဖိခွါအလၤကပီၤကအိၣ်ဖျါန့ၣ် ဘၣ်ဝဲလံနီၤ. Charlie Kirk ဝဲအံၤအတၢ်သံန့ၣ်နီၤ မ့ၢ်ဝဲဒၣ်နၣ်ရံၣ်ဘၣ်ဝဲဒၣ်. ဘၣ်မနုၤဃိလဲၣ် အဝဲဆ့ၣ်နီၤလၢပှၤကမျၢၢ်ဒီဒူၣ်အမဲာ်ညါ ပှၤဂၤ 3000 ဃၣ်ဃၣ်ညါနီၤ, ပှၤသူၣ်ဘီၣ်သးစၢ် ပှၤအဲၣ်ဒိးဟဲဒိကနၣ် ပှၤအဲၣ်ဒိးဟဲ debate သ့ၣ်တဖၣ် ဘၣ်ဆၣ်ဒီးနီၤ ပှၤခးသံဝဲဒၣ်အီၤ လၢပှၤကမျၢၢ်မဲာ်ညါလီၤ. ဒီပုၢ်ဝဲၢ် တလီၤဆီဒီးဘၣ်တၢ်ပျၢ်ထီကစၢ်ခရံာ်ဘၣ်နီၤ, မ့ၢ်ဘၣ်တဲန့ၣ် ကစၢ်ခရံာ်တဝဲန့ၣ်နီၤ ဘၣ်တၢ်ဒုၣ်ဒွဲၣ်အီၤ ဘၣ်တၢ်မၤအၢမၤနး ဘၣ်တၢ်ပျၢ်ထီ Charlie Kirk ဝဲန့ၣ် ဘၣ်တၢ်ခးသံဝဲဒၣ်အီၤလၢပှၤကမျၢၢ်လၢအကထိအမဲာ်ညါနီၤ. တထံၣ်ဃီန့ၣ်နီၤ အသွံၣ်ဖျိးလီၤတခါန့ၣ် လီၤသးဘၣ်ဒိညါနီၤ. အဃိန့ၣ် လံာ်စီဆှံတဲဝဲဒၣ်နီၤ, နၣ်ရံၣ်လၢအဝဲသံဝဲဒၣ်န့ၣ်နီၤ နမ့ၢ်ကွၢ်ဝဲဒၣ်လၢလံာ်စီဆှံအတၢ်ဘၣ်ထွဲန့ၣ်နီၤ, ဒီးယ့ၣ်ၡူးကတိၤ, အဝဲန့ၣ်ယိၤဟၣ်အဆၢဒိၣ် 12 အဆၢဖိ 23 နီၤ, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, နၣ်ရံၣ်လၢပှၤကညီဖိခွါအလၤကပီၤကအိၣ်ဖျါန့ၣ် ဘၣ်ဝဲလံ. အဝဲသံဝဲဒၣ်အနၣ်ရံၣ်ဝဲန့ၣ်နီၤ ကစၢ်ခရံာ်အလၤကပီၤအိၣ်ဖျါထီၣ်ဝဲဒၣ် လၢဟီၣ်ခိၣ်ဒီဘ့ၣ်တဝဲန့ၣ်နီၤ, ပှၤတၢ်ထီၣ်ဘးဝဲဒၣ်ပှၤသးနီၤ, ပှၤလၢအတကဲခရံာ်ဖိဒၣ်လဲာ်န့ၣ် တၢ်ထီၣ်ဘးဝဲဒၣ်သးနီၤ. အဝဲသံဝဲအံၤန့ၣ်နီၤ, ပှၤလၢထံဂုၤကီၢ်ဂၤနီၤ မၤ memorial နီၤ, ပှၤလၢအကကွဲၢ်ညါဒီပုၢ်ဝဲၢ် လၢခိရံယါကီၢ်ဒၣ်လဲာ်န့ၣ်နီၤ အဝဲသ့ၣ်မၤဝဲဒၣ်နီၤ memorial လၢ Charlie Kirk အဂီၢ်န့ၣ်နီၤ, ပှၤလီၤယူးယီၣ်ပာ်ကဲဒိၣ်နီၢ်မးလီၤနီၤ. အဃိသတးန့ၣ် ပစဲးဖးကဒီးဝဲဒၣ်ဖဲဖဲအံၤနီၤ, စံးဝဲဒၣ်နီၤ ယစံးဘၣ်တဲဘၣ်သုတီတီလိၤလိၤ, ဘုချံတဖျၢၣ်မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဘၣ်ဒီးအိၣ်ဒၣ်အတၢ်တဖျၢၣ်ဧိၤလီၤ. တၢ်လၢဘုချံန့ၣ် နမ့ၢ်တလဲၤသူၣ်လီၤနီၤ, နမ့ၢ်တလဲၤဖှံလီၤဘၣ်န့ၣ် အိၣ်တဖျၢၣ်လီၤနီၤ. မ့ၢ်ဧါ, မ့မ့ၢ် မ့ၢ်အုၣ်သံဒီးသၣ်ထီၣ်ဝဲအါဖျၢၣ်လီၤ. မ့ၢ်အုၣ်သံဒီးသၣ်ထီၣ်ဝဲအါဖျၢၣ်လီၤ. Charlie Kirk သံဝဲဒၣ်တဂၤလီၤ. ဘၣ်ဆၣ်ဒီးပှၤလၢအဂၤလၢအကကွဲၢ်သ့ၣ်တဖၣ် ဃၣ်က့ၤအသးလၢ ကစၢ်ခရံာ်, ဃ ဃၣ်က့ၤအသးလၢကစၢ်ယွၤအအိၣ်, ပှၤလၢအတၢ်စူၢ်တၢ်နာ်တအိၣ်ဒၣ်လဲာ်န့ၣ် တၢ်ထီၣ်ဘၣ်အသး, ဒီးအဲၣ်ဒိးဃုဝဲဒၣ်ကျဲလၢကဟဲဝဲဒၣ်လၢကစၢ်ခရံာ်အအိၣ်, ပှၤခရံာ်ဖိလၢအအိၣ်မံခ့မံသပ့ၤလၢအလီၤဘျၢဝဲဒၣ်လၢထံရူၢ်ကီၢ်သဲး တၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဖးလီၤ, လီၤဘျၢဝဲဒၣ်လၢ social media လီၤဘျၢဝဲဒၣ်လၢတၢ်ကတိၤ တၢ်သူၣ်ဟ့သးဟ့လၢအရၤလီၤသးသ့ၣ်တဖၣ် ခီဖျိလၢထံရူၢ်ကီၢ်သဲး တၢ်မၤလီၤမုၢ်လီၤဖးသ့ၣ်တဖၣ်အဃိဒၣ်လဲာ်န့ၣ် မံပၢၢ်ထီၣ်ဝဲဒၣ်, ပှၤလၢအကကွဲၢ်သ့ၣ်တဖၣ် သးဝံၣ်စံးထီၣ်ပတြၢၤတၢ်နီၤ, ဃ့ဘါထုကဖၣ် ဒီးပီၢ်ယၢ်လီၤက့ၤအသး လၢ Charlie Kirk သံဝဲဒၣ်အံၤနီၤ. အဃိန့ၣ် ဒီပုၢ်ဝဲၢ်ယဖးကဒီးအသီတဘျီဒီး နဆိကမိၣ်က့ၤဝဲဒၣ်ထံထံ တၢ်ဝဲအံၤန့ၣ် ဘၣ်ထဲလဲၣ်နီၤ. လံာ်ယိၤဟၣ် အဆၢဒိၣ်12 အဆၢဖိ23 နၣ်ရံၣ်လၢ Charlie Kirk ဘၣ်တၢ်ခးသံဝဲဒၣ်အီၤဖဲန့ၣ်န့ၣ် လံာ်စီဆှံတဲဝဲဒၣ်ဒ်အံၤ, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, နၣ်ရံၣ်လၢပှၤကညီဖိခွါအလၤကပီၤကအိၣ်ဖျါန့ၣ် ဘၣ်လံဝဲလံ. ယစံးဘၣ်တဲဘၣ်သုတီတီလိၤလိၤ, ဘုချံတဖျၢၣ်မ့ၢ်တလီၤတဲာ်လၢဟီၣ်ခိၣ်ဒီးအုၣ်သံဘၣ်ဒီး အိၣ်ဒၣ်အတၢ်တဖျၢၣ်ဧိၤလီၤ. မ့မ့ၢ်မ့ၢ်အုၣ်သံဒီး သၣ်ထီၣ်ဝဲအါဖျၢၣ်လီၤ. အၤမ့ၣ်နီၤ, သၣ်ထီၣ်ဝဲဒၣ်အါဖျၢၣ်လံနီၤ. ပှၤလၢအကကွဲၢ်တဝဲန့ၣ်နီၤ ဟဲက့ၤဝဲဒၣ်လၢကစၢ်ခရံာ်အအိၣ် ခီဖျိလၢ Charlie Kirk အတၢ်သံဝဲအံၤ, ဒီးပကွၢ်ဝဲဒၣ်နီၤ Charlie Kirk အတၢ်သံဝဲအံၤန့ၣ်နီၤ တၢ်ကပာ်လီၤဝဲဒၣ်အီၤနီၤ လၢမုၢ်နံၤမုၢ်သီတၢ်လီၢ်ဖဲလဲၣ်နီၤ. ဒီး Charlie Kirk အ funeral ဝဲအံၤန့ၣ် တၢ်ကမၤဝဲဒၣ်လၢ Sunday နီၤ တနွံညါအံၤနွံကတၢၢ် မုၢ်အိၣ်ဘှံးနံၤ September 21 သီနီၤ. ဒီးပှၤလၢအရဲၣ်ကျဲၤဝဲဒၣ်နီၤ Charlie Kirk အ funeral ဝဲအံၤန့ၣ် အဝဲသ့ၣ်တခဲဝဲဒၣ်တၢ်လၢာ်ဘူၣ်လၢာ်စ့ကလၢာ်ဝဲဒၣ်ဆ့အါလဲၣ်ဘၣ်နီၤ. အဝဲသ့ၣ်မၤလီၤဝဲဒၣ် security ဃံဃံနီၤ. ဒီးတၢ်လီၢ်တၢ်ကျဲတဝဲန့ၣ်နီၤ ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ်န့ၣ် ကဟဲဝဲဒၣ်. ယဆိကမိၣ်န့ၣ်နီၤ ပှၤကမျၢၢ်လၢအသံခဲလၢာ်အကျါန့ၣ် Charlie Kirk အတၢ်သံဝဲအံၤန့ၣ်နီၤ ခိၣ်ဒိၣ်နၢ်လဲၢ်ဟဲန့ၣ် ကအါကတၢၢ်ဝဲဒၣ်နီၤ. ဒီးဖဲအံၤဒၣ်ဝဲန့ၣ်နီၤ Charlie Kirk နီၤ အဝဲအတၢ်သံဝဲအံၤဒၣ်န့ၣ်နီၤ အဝဲန့ၣ်အ theme နီၤ ဒ်သိးတၢ်အလွဲၢ်လၢတၢ်ကမၤဝဲန့ၣ် မ့ၢ်ဝဲဒၣ်တၢ်ကသ့ၣ်နီၣ်ဝဲဒၣ်လၢတၢ်အလွဲၢ်အဂီၢ် တၢ်အလွဲၢ်အလါအဲနီၤ ဒီးပှၤကကၤဝဲဒၣ် blue dress နီၤ ပှၤကကၤဝဲဒၣ်ဆ့ကၤအဂီၤ ဒီးအ blue ဒီးအဝါ တၢ်န့ၣ်လၢပှၤကညီအနီၣ်တယာ်နီၤ အလွဲၢ်အဂီၤ အဝါ အလါအဲနီၤ ဒီးအမဲရကၤနီၣ်တယာ်ထံ ဘၣ်မနုၤဃိလဲၣ် Charlie Kirk မ့ၢ်ပှၤတဂၤလၢအအဲၣ်ထံကီၢ်နီၤ အဝဲကတိၤလီၤတၢ်နီၤ ဒီးကတိၤထီဒါဝဲဒၣ်ပှၤသ့ၣ်တဖၣ်လၢဟဲအိၣ်လၢအမဲရကၤ ဘၣ်ဆၣ်ဒီးသးဟ့အမဲရကၤ တ့လၢအမဲရကၤဝဲတဂ့ၤဘၣ်ဒံးဒံးဘၣ်အဂ့ၢ်အကျိၤသ့ၣ်တဖၣ်နီၤ အဃိန့ၣ် Charlie Kirk မ့ၢ်ဝဲဒၣ် patriot, patriot စံးတၢ်န့ၣ် ပှၤလၢအအဲၣ်အထံကီၢ်န့ၣ်လီၤ. ဒီးအဝဲအတၢ်သံဝဲန့ၣ် အ theme န့ၣ် ကမ့ၢ်ဝဲဒၣ် အဂီၤ အဝါ ဒီးအလါအဲဒၣ်ဝဲနီၤ ဒီးတၢ်ကမၤဝဲဒၣ်အဝဲအတၢ်သံအမူဝဲအံၤလၢ State Farm Stadium လၢအိၣ်ဝဲဒၣ်လၢ Arizona ဖဲန့ၣ်ဒၣ်ဝဲနီၤ လၢ Glendale, Arizona နီၤ Glendale, Arizona လၢ Sunday အနံၤဒၣ်ဝဲနီၤ ဒီးပှၤကအီထီၣ်ဝဲဒၣ် stadium လၢ ဂီၤခီ8 နၣ်ရံၣ်နီၤ ဘၣ်ဆၣ်ဒီးတၢ်ရဲၣ်တၢ်ကျဲၤကစးထီၣ်ဝဲဒၣ်လၢ 11 နၣ်ရံၣ် ဒီးပှၤကဟဲဝဲဒၣ်အါအါဂီၢ်ဂီၢ်လီၤနီၤ ဒီးဖဲအံၤဒၣ်ဝဲန့ၣ်နီၤ ပှၤကလဲၤအဂီၢ်န့ၣ် free လီၤ ဘၣ်ဆၣ်ဒီး fans သ့ၣ်တဖၣ်ဒ်န့ၣ်နီၤ စံးတၢ်န့ၣ် ပှၤလၢ အဲၣ်ဘၣ်အီၤသ့ၣ်တဖၣ်န့ၣ်န့ၣ်နီၤ register ဆိဝဲဒၣ်လၢ online လၢကန့ၢ်ဘၣ်ဝဲဒၣ် ticket လၢကလဲၤဝဲဒၣ်အဂီၢ်နီၤ ဒီး ပှၤလၢအရဲၣ်သွဲၣ်ကတီၤသးသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢပှၤလၢအဟဲသ့ၣ်တဖၣ်န့ၣ် ကဟဲ carpool နီၤ စံးတၢ်န့ၣ် ဟဲဒိးသကိးကါနီၤ နမ့ၢ်ဟဲဒိးကါတခိၣ်ပှၤညီတဂၤန့ၣ် နကဖးကါလီၤဒ်ဆိကမိၣ်ဒ် ကဃူကကီညါနီၤ အဃိန့ၣ် carpool ဟဲသကိးဝဲဒၣ် ဒ်သိးပှၤကဟဲသကိးဝဲဒၣ်နီၤ ဒီးပှၤလၢဟဲတုၤဆိဒ်တၢ်ကပျဲနုာ်ဝဲဒၣ်အဆိလီၤနီၤ stadium ဝဲအံၤန့ၣ်နီၤ အိၣ်ဘူးဝဲဒၣ်လၢအဝဲန့ၣ် Desert Diamond Arena ဖဲန့ၣ်ဒၣ်ဝဲနီၤ State Farm Stadium ဝဲအံၤန့ၣ်နီၤ တၢ်စံးဝဲဒၣ်လၢနီၤ ပာ်လီၤဝဲဒၣ်လၢပှၤနီၣ်ဂံၢ်လၢအတြီၢ်န့ၣ်မ့ၢ်ဝဲဒၣ် 63400 နီၤ ဘၣ်ဆၣ်ဒီးတဲဒၣ်လၢပှၤမ့ၢ်အါန့ၣ် ပှၤတြီၢ်ဝဲဒၣ်တုၤလၢ 73,000 ဒၣ်လဲာ်န့ၢ်ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ် အဝဲသ့ၣ်ကသူဝဲဒၣ် megaphone နီၤ လၢပှၤအဂၤနီၤ 20000 အဂီၢ်သ့ၣ်တဖၣ်စ့ၢ်ကီးန့ၣ် အဝဲအတၢ်သံအမူတၢ်ရဲၣ်တၢ်ကျဲၤဝဲအံၤန့ၣ် တၢ်ကရၢ်လီၤဝဲဒၣ်လၢ မုၢ်ဟါတချုးဒ်လၢအဝဲန့ၣ် တၢ်သံ တၢ်ရဲၣ်တၢ်ကျဲၤအမုၢ်နံၤတုၤဒံးဘၣ်န့ၣ်လီၤ. ဒီး ပှၤလၢအလဲၤတတုၤသ့ၣ်တဖၣ်န့ၣ် နကွၢ်ဝဲဒၣ်လၢ Fox News ဒီးတၢ်ကစီၣ်သန့လၢအဘၣ်ထွဲဝဲဒၣ်ဒီး CBS သ့ၣ်တဖၣ်သ့လီၤ. ပှၤက live လီၤစ့ၢ်ကီးဝဲဒၣ် အဃိန့ၣ် နခိးကွၢ်ဝဲဒၣ်လၢ YouTube သ့လီၤနီၤ. နလဲၤဝဲဒၣ်လၢ Fox News နကွဲးလီၤဝဲဒၣ်လၢ Charlie Kirk funeral နီၤ, တၢ်က broadcast လီၤဝဲဒၣ် လၢဟီၣ်ခိၣ်ဒီဘ့ၣ်စ့ၢ်ကီးလီၤနီၤ. ဒီးမတၤသ့ၣ်တဖၣ်ကဟဲဝဲဒၣ်လၢ Charlie Kirk အ funeral လဲၣ်နီၤ. တၢ်ဘံၣ်တၢ်ဘၢဒုးကဃ့ၢ်ဝဲဒၣ်သပှၢ်တၢၢ်လီၤနီၤ. ပှၤလၢအကဟဲဝဲဒၣ်သ့ၣ်တဖၣ်န့ၣ် ခိၣ်ဒိၣ်နၢ်လဲၣ်သ့ၣ်တဖၣ်ပာ်ဝဲဒၣ်အါမးလၢ အကဟဲဝဲဒၣ်လၢဟံၣ်ဝါ ပာ်ဃုာ်ဝဲဒၣ်ဒီး ကီၢ်ခိၣ် Donald Trump ဒီးကီၢ်ခိၣ်ခံဂၤတဂၤ President Vance ဒီးအသကိးသ့ၣ်တဖၣ်နီၤ ကဟဲဝဲဒၣ်နီၤ. အဝဲသ့ၣ်ကကတိၤလီၤတၢ် ဒ်န့ၣ်အသိး Charlie Kirk အမါလၢခဲအံၤအဘၣ်ကဲထီၣ်ဒၣ်ကမဲနီၤ, အဝဲန့ၣ် Erika စ့ၢ်ကီးန့ၣ် ကကတိၤလီၤစ့ၢ်ကီးဝဲဒၣ်တၢ်န့ၣ်လီၤ. ဒီးအဝဲတဝဲန့ၣ်နီၤ ဘၣ်တၢ်တီထီၣ်ပာ်စၢၤန့ၢ်ဝဲဒၣ်လၢ protective order နီၤ, ဘၣ်တၢ် file ပာ်စၢၤဝဲဒၣ်, ဒီးပှၤလၢအခးသံဝဲဒၣ် Charlie Kirk လၢအမ့ၢ်ဒၣ် Tyler Robinson အီၤဒ်န့ၣ် ခဲအံၤန့ၣ် အိၣ်ဝဲဒၣ်လၢဃိာ်ပူၤလံနီၤ. တၢ်တဟ့ၣ်ဝဲဒၣ် bail, တၢ်တဟ့ၣ်ဝဲဒၣ်တၢ်ပျဲလၢအကအိၣ်လၢတၢ်ချၢဒီးထီၣ်ခိးဘၣ်, အဝဲဘၣ်အိၣ်ဝဲဒၣ်လၢဃိာ်ပူၤ, ဒီးအဝဲန့ၣ် ပဒိၣ်တဂၤတဝဲန့ၣ်နီၤ ဃ့ထီၣ်ဝဲဒၣ်လၢ ပှၤခးသံဝဲဒၣ် Charlie Kirk ဝဲန့ၣ် တၢ်ကစံၣ်ညီၣ်သံဝဲဒၣ်အီၤဒၣ်လဲာ်န့ၣ်လီၤ. အဃိသတးန့ၣ် Charlie Kirk အတၢ်သံဝဲအံၤန့ၣ်နီၤ အဝဲဘၣ်တၢ်ပာ်လီၤမ့ၢ်ဝံၤအီၤဒ်န့ၣ် trial ကစးထီၣ်ဝဲဒၣ်နီၤ, ခိးလၢပှၤခးသံတၢ်တဂၤဝဲန့ၣ်နီၤ တၢ်ကလိာ်ဘၢလိာ်ကွီၢ်ဝဲဒၣ်အီၤန့ၣ် ကစးထီၣ်ဝဲဒၣ်ခဲအံၤဒ်အဝဲအိၣ်ဝဲဒၣ်လၢဃိာ်ပူၤန့ၣ်လီၤနီၤ. ဒီး speaker ကဟဲဝဲဒၣ်အဂၤဒီဒူၣ်လၢ ပှၤလၢအဘၣ်ထွဲဝဲဒၣ်လၢ Donald Trump administration နီၤ ပဒိၣ်ပပှၢ်တဝဲန့ၣ် ကဟဲဝဲဒၣ်န့ၣ်လီၤနီၤ. ဒီးလၢ Fox News ဒ်သိး Tucker Carlson မ့ၢ်ဂ့ၤနီၤ, ဒီးပှၤလၢအ fundraiser ဝဲဒၣ် Charlie Kirk ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ ကဟဲဝဲဒၣ်နီၤ. ဒီးပှၤလၢအခးသံတၢ်တဂၤန့ၣ် အပၢ်နီၤ, အပၢ်န့ၣ်နီၤ အ report ထီၣ်ဝဲဒၣ်အဖိခွါန့ၣ် ကန့ၢ်ဘၣ်ဝဲဒၣ်စ့တကလီၢ်မ့ၢ်ဧါလၢ FBI ပာ်လီၤဝဲဒၣ်, ဘၣ်ဆၣ်ဒီးတဲဒၣ်စ့တဖၣ်န့ၣ်နီၤ အဝဲဟ့ၣ်လီၤဝဲဒၣ်လၢ Charlie Kirk အဟံၣ်ဖိဃီဖိဒၣ်ဝဲနီၤ. အဃိသတးန့ၣ် ဒီပုၢ်ဝဲၢ် အဝဲအံၤန့ၣ်မ့ၢ်ဒၣ်တၢ်ကစီၣ်ဘၣ်ဃးဝဲဒၣ်လၢ Charlie Kirk အတၢ်သံအမူဝဲအံၤ, တၢ်ကမၤဝဲဒၣ်အီၤလၢ Glendale, Arizona လၢ State Farm Stadium လၢနွံကတၢၢ်ဝဲအံၤလၢကမ့ၢ်ဝဲဒၣ် လါ September 21 သီ Sunday အနံၤဒၣ်ဝဲ, ပှၤလဲၤထီၣ်န့ၣ် free လီၤနီၤ. ဘၣ်ဆၣ်ဒီးနလဲၤတုၤဆိပှၤဒ်နုာ်နိဆိနၤလီၤနီၤ. ပှၤတနီၤဒုးပှ့ၤဝဲဒၣ် ticket အိၣ်ဝဲဒၣ် ကဆိကမိၣ်ပှၤကပှ့ၤ ticket ဒီဒူၣ်ညါနီၤ. ဒီးတၢ်ရဲၣ်တၢ်ကျဲၤကစးထီၣ်ဝဲဒၣ်လၢ 11 နၣ်ရံၣ်, ခိၣ်ဒိၣ်နၢ်လဲၣ်ဒံးကဟဲဝဲဒၣ်အါမးလီၤနီၤ. ဒီးတၢ်ဘံၣ်တၢ်ဘၢကဃံၣ်ဝဲဒၣ်နီၤ, ယဆိကမိၣ်ဒ်ပှၤလဲၤထီၣ်ဒ်ကအိၣ်ဝဲဒၣ်လၢအကလးသ့ၣ်တဖၣ်လီၤနီၤ. လီၤတံၢ်လီၤနီၤ, ပှၤအိၣ်လၢစဲးဃါဃၢၤသ့ၣ် ကလဲၤဝဲဒၣ်ဒ်ကအိၣ်ဝဲဒၣ်ဒီဒူၣ်ဒီထၢလီၤနီၤ. အဝဲန့ၣ်မ့ၢ်ဒၣ်တဟါညါတၢ်ကစီၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်, သုကဟ့ၣ် thumbs up, ကွဲးလီၤ comment, subscribe ဝဲဒၣ်လၢ The Karen Post YouTube channel, follow ဝဲဒၣ် Facebook page န့ၣ်တက့ၢ်. တၢ်ဘျုးနၤလၢအဂ့ၤ, bye bye.